နီၤ ကမီၣ်တကိးဒီပုၢ်ဒီဝဲၢ် သရၣ်သမါ ဘူးတံၢ်သုညိ ဖိဒိၣ်ကၢ်လံၤကိးဒံကိးဂၤဒဲးနီၤ, တဟါညါအံၤနီၤ တၢ်ဂ့ၢ်လၢယအဲၣ်ဒိးဟဲတဲန့ၣ် ယဆိကမိၣ်သးလၢယမ့ၢ်တဲထီၣ်ဒုးဘၣ်ဒီး ပှၤကနၢ်ဟူနီၤ, တၢ်သူဘၣ်ဃးလၢတၢ်သူတၢ်ပှိၤတကလုာ်နီၤ, တၢ်သူတၢ်ပှိၤတကလုာ်အံၤနီၤ, ထံကီၢ်တနီၤနီၤဒီးပှၤတကလုာ်တကလုာ်န့ၣ် နာ်ဝဲတဒ်သိးဘၣ်နီၤ, ဘၣ်ဆၣ်သနာ်က့န့ၣ် အတၢ်လီၤပလိာ်လိာ်သးနၤဧၢနီၤ, အတၢ်လီၤပလိာ်လိာ်သးနီၤ, တနီၤနီၤတဲဝဲဒၣ်အိၣ်လၢမူဖးဖီ, တနီၤနီၤအိၣ်လၢပှၢ်ပူၤ, တနီၤနီၤအိၣ်လၢ သ့ၣ်ညါဘၣ်လၢနးအကီၢ် တၢ်သူတၢ်ပှိၤလၢမူခိၣ်န့ၣ်, တၢ်လၢမူဖးဖီန့ၣ် အိၣ်တဘျုးကထၢလၢတၢ်သူတၢ်ပှိၤအိၣ်ဝဲဒၣ်အလီၢ်န့ၣ်, ခီဖျိလၢပတဟံၣ်အီၤဘၣ် ကဒၢမဲာ်, ပဟ့ၣ်တၢ်ဒိကဘီယူၤယူၤနာ်က့ဖးယံာ်ဖးယီၤ, အဝဲသ့ၣ်အခူအဝ့ၢ်အတၢ်လီၢ်တၢ်ကျဲန့ၣ် ပှၤတထံၣ်ဝဲဒၣ်ဘၣ်နီၤ, မ့မ့ၢ်လၢပပှၤကညီခီန့ၣ် ပနၢ်ပၢၢ်အီၤလၢမ့ၢ်မုၢ်ဃါမုၣ်န့ၣ်လီၤ. မုၢ်ဃါ အိၣ်ဒီးမုၣ်ဒီးခွါနီၤ, ပမ့ၢ်တဲလၢမုၢ်ဃါမုၣ်တဘျီဃီန့ၣ် ဘၣ်သ့ၣ်ညါလၢမ့ၢ်ပှၤလၢအဒိၣ်တၢ်ဂ့ၤ, အဒိၣ်တၢ်ဂ့ၤသံဝါသံကပြုၢ်ကပြီၤဒီး မ့ၢ်ပှၤလၢအသူပှိၤ, မ့မ့ၢ်မုၢ်ဃါခွါတခီန့ၣ်ဒီး မုၢ်ဃါခွါဃီဒီး အဝဲမ့ၢ်ပှၤလၢ ပတဲယၤလဲၣ် ဒိၣ်တၢ်လၢဖိသၣ်ခွါလၢဂ့ၤ ကပြုၢ်ကပြီၤ ပတဲသ့ ဘၣ်ဃးလၢမုၢ်ဃါမုၣ်န့ၣ်နီၤ ပဝဲဒၣ် ပှၤကညီကျိာ်န့ၣ် ပှၤကညီဃီဒီး သ့ၣ်ညါဝဲလၢအမ့ၢ်တၢ်သူတၢ်ပှိၤနီၤ, တၢ်လၢပျၢၤတနီၤနီၤ တဲစ့ၢ်ကီးဝဲ အဝဲဒၣ်အိၣ်လၢချၢၣ်ခံ မ့ၢ်ထံၣ်ပှၤဘၣ်နးဘၣ်ကီၢ်ဘၣ်ကီဘၣ်ခဲဒီး အဝဲသးကညီၤဝဲဒီးမၤစၢၤဝဲ, တနီၤနီၤတဲဝဲအိၣ်လၢပှၢ်ယိာ်ပူၤ မုၢ်ဃါန့ၣ် လၢပှၢ်တၢ်လီၢ်လၢ တဒံးတဒၢဒီးပှၤဟံၣ်ပှၤဃီပှၤခူပှၤဝ့ၢ်ဒီး မ့ၢ်ပှၢ်လၢအမုာ်လၢ ပှၢ်ဒိၣ်ပှၢ်ယီၤပူၤန့ၣ် အဝဲန့ၣ်မုၢ်ဃါန့ၣ်အိၣ်ဝဲဒၣ်ဖဲန့ၣ်လီၤ. ပှၤကညီန့ၣ်နာ်ဝဲဒ်န့ၣ်, ဒီးမုၢ်ဃါန့ၣ်အိၣ်စ့ၢ်ကီးလၢမူခိၣ်တဲဝဲဒၣ်နီၤ, မူခိၣ်တၢ်ဖးဖီန့ၣ် မ့ၢ်ကထၢဖဲလဲၣ်တကထၢလၢၤဒုးတသ့ၣ်ညါဘၣ်. အဝဲန့ၣ်မ့ၢ်ပှၤကညီအတၢ်နာ် ဘၣ်ဃးလၢ အမုၢ်ဃါတကလုာ်န့ၣ်လီၤ. တနီၤနီၤအိၣ်ဒီးပှၤဆိၣ်ဒၣ်တဲဝဲ ဟ့ၣ်မုၢ်ဃါဘီနကီၢ်န့ၣ် ဘၣ်သ့ၣ်ညါဝဲန့ၣ် မုၢ်ဃါခွါလီၤ ဘၣ်သ့ၣ်ညါဘၣ်. နာ်က့ခီတၢ်လၢမုၢ်ဃါန့ၣ် အါတက့ၢ်န့ၣ် အတမၤပှၤကညီကန့ၢ်ဘၣ်. အလၢမုၢ်ဃါန့ၣ် မ့မ့ၢ်အမုၣ်န့ၣ်ဒိၣ်တၢ်ဂ့ၤ ဒ်သိးယတဲန့ၣ် မ့မ့ၢ်အခွါန့ၣ်ဒိၣ်တၢ်ဂ့ၤ, မ့မ့ၢ်အခွါန့ၣ် အဝဲကဒုးတၢ်လၢပှၤဒူလၢခိၣ်ဖိအဂီၢ်, ပှၤလၢအဘၣ်ကီဘၣ်ခဲအဂီၢ်န့ၣ် မ့မ့ၢ်မုၢ်ဃါန့ၣ် အဝဲ ကဘၣ်ကွၢ်လီၤဝဲဒၣ်ပှၤဒူလၢခိၣ်ဖိ ဒ်သိးသုတဘၣ်ကီတဘၣ်ခဲတဂ့ၤ, တၢ်ကီတၢ်ခဲတၢ်ပလၢၤစံၣ်တူၢ်တၢ်ဝံတၢ်နါ, ပတဲတဝၢ်နးလၢတဂ့ၤဘၣ်သ့ၣ်တဖၣ်လၢ အအၢသ့ၣ်တဖၣ်န့ၣ် မုၢ်ဃါမ့ၢ်သ့ၣ်ညါဝဲန့ၣ် အဝဲန့ၣ်မုၢ်ဃါန့ၣ်ထံၣ်တၢ်လၢာ်ယဲလီၤ. အဝဲမုၢ်ဃါကဘၣ်ကြီဆၢဝဲဒ်သိးလၢသုတဟဲမၤ ဒၢးမၤလီၢ်မၤဆူက့ဆါဘီပှၤဒူလၢခိၣ်ဖိတဂ့ၤန့ၣ် အဝဲန့ၣ်ပသ့ၣ်ညါလၢပှၤကညီကျိာ်န့ၣ် ပကိးလၢမုၢ်ဃါန့ၣ်လီၤ. မ့ၢ်တဲတဲမုၢ်ဃါမုၣ် ယဲယမုၢ်ဃါမုၣ်ယူၤနၤ, အလဲၤယူၤဟးဖဲလဲၣ်မးတသ့ၣ်ညါဘၣ်. ယကဘၣ် အဃိန့ၣ် ယမုၢ်ဃါမုၣ်ယူၤဒီး တအါသီဘၣ် ယဆိကမိၣ်လၢယက ဘၣ်လဲၤကွၢ်စူၣ်က့ၤအီၤတဘျီ, တၢ်ဒီးမၤသးလၢတချုးဒံးကၢဘၣ်ခဲခါအံၤ, မ့ၢ်တဲလၢတၢ်တဲလၢာ်န့ၣ်နီၤ, တဂၤလၢတၢ်ဖံးတၢ်မၤ, တဂၤလၢတၢ် ပတဲယၤလၢတၢ်အိၣ်မူ, အဝဲန့ၣ်မ့ၢ်မုၢ်ဃါ တဲအါထီၣ်ကဒီးလၢကစၢ်ဂ့ၢ်တဘၣ်ဃးဘၣ် ယဲဒၣ်မ့ၢ်မုၢ်ဃါခွါဘၣ် ယဒိၣ်တၢ်တဂ့ၤဘၣ်. ကဲ မ့မ့ၢ်ဒ်န့ၣ်သၢပျၢၤန့ၣ် မုၢ်ဃါတကလုာ်န့ၣ် မုၢ်ဃါမုၣ်မ့ၢ်ဂ့ၤ မုၢ်ဃါခွါမ့ၢ်ဂ့ၤန့ၣ် အဝဲဒၣ်လၢယိၤအတၢ်ပာ်ဖျါန့ၣ်နီၤ, အါတက့ၢ်န့ၣ် ယိၤန့ၣ် အဝဲဟံးန့ၢ်ဝဲအခံတခါလၢ India သ့ၣ်တဖၣ်နီၤ, အါတက့ၢ်လၢအဝဲပာ်ဖျါထီၣ်ဝဲဒၣ်လၢ ပတဲယၤလဲၣ် မုၢ်ဃါန့ၣ် ကိးဝဲဒၣ်လၢ ကံနရံနီၤ, မ့တမ့ၢ်ဘၣ် ကံနရါနီၤ, ပာ်ဖျါထီၣ်ဝဲအမ့ၢ်တၢ်တမျိုးလၢအအိၣ်ဒီးအသးသမူနီၤ, ကံနရံ ကံနရါန့ၣ် ကၠူၣ်မ့ၢ်တကမၣ်ဘၣ်န့ၣ် အိၣ်တကလုာ်မုၢ်ဃါန့ၣ်လီၤနီၤ, တၢ်တကလုာ်အံၤနီၤ, တၢ်သူတၢ်ပှိၤတကလုာ်အံၤ, ဒီးမ့ၢ်တၢ်ပှၤလၢအအိၣ်ဒီးအသးသမူ ဒီးမ့ၢ်ပှၤလၢ ပတဲယၤလဲၣ် ပှၤဒ့တၢ်အူတၢ်ဖိနီၤ, အဝဲန့ၣ် ပှၤဒ့တၢ်မုာ်, ဒီးထဲလၢအဒ့ထီၣ်တၢ်န့ၣ် တၢ်ဝံတၢ်နါတၢ် လၢတဂ့ၤဘၣ်သ့ၣ်တဖၣ်န့ၣ် ကနၣ်ဝဲပြၢကလာ်, ဒီးဃုလၢဃုဒီးတၢ်သူတၢ်ပှိၤန့ၣ် ကနၣ်ဝဲမုာ်, အဝဲန့ၣ် ယိၤအတၢ်ကွဲးပာ်ဖျါဝဲဒၣ်နီၤ. မ့ၢ်ဝဲဒၣ်အက့ၢ်အဂီၤန့ၣ် မ့ၢ်ဝဲဒၣ်ပှၤကညီတကုာ်ထိၣ်တကုာ်တဲဝဲဒၣ်နီၤ. ပှၤကညီတကုာ်ထိၣ်တကုာ်ဒီး ဒီပုၢ်ဝဲၢ်မ့မ့ၢ်လၢပသ့ၣ်ညါဒီးပဖးဘၣ်ဒီး ပကိးလၢ ပတဲယၤလဲၣ်နီၤ, ကၠီတဲကိးလၢ cook န့ၣ်နီၤ အဝဲဒုးဒၣ်န့ၣ်နီၤ မ့ၢ်ခိၣ်ဆံဆဲးဧါသ့ၣ်ညါဘၣ်, ယကိးတဘၣ်က့ဘၣ်နီၤလၢပှၤကညီ, အဃိသတးန့ၣ် တဟါညါအံၤ ယကဟဲတဲဘၣ်ဃးလၢအဂ့ၢ်စဲးန့ၣ် ဒီပုၢ်ဝဲၢ်မ့ၢ်သ့ၣ်ညါအါနီၢ်မ့ၢ်ယၤဒီး ဝံသးစူၤ တဲအါ comment အါထီၣ်စၢၤယၤ ဒ်သိးလၢယကကဲထီၣ်ယတၢ်နၢ်ပၢၢ်, တၢ်တကလုာ်အံၤ ပစံးမးလၢတအိၣ်ဘၣ်ပတဲတသ့ဘၣ်, ဘၣ်မနုၤလဲၣ် ပတထံၣ်အီၤလၢပမဲာ်ဘၣ်နီၤ ကအိၣ်ဝဲနီၤ, ဘၣ်မနုၤလဲၣ် အမ့ၢ်တၢ်သူတၢ်ပူၤလၢပထံၣ်အီၤတသ့ဘၣ်, ဒီးတလီၤဖျါထီၣ်အသးစ့ၢ်ကီးဘၣ်. ဒီးမ့မ့ၢ်လၢ India လၢယိၤတၢ်ပာ်ဖျါန့ၣ် အိၣ်ခဲလၢာ်နီၤ လၢ India အတၢ်လၢပျၢၤ အတၢ်ဒ့လၢပျၢၤန့ၣ် ကိးဝဲဒၣ်လၢ Kinari V နီၤ, အဝဲန့ၣ် Kinari V ဒီးလီၣ်ဖျါထီၣ်စ့ၢ်ကီးဝဲလၢပာ်လံာ်အကျိာ်လၢပှၤကွဲးတၢ်လၢပာ်လံာ်အကျိာ်လံာ် အဝဲအမံၤလၢ အထံပရဝးလၢ မဟါ ဖရတး မဟါဖရတး အတၢ်ကွဲးတၢ်ဒုးနဲၣ်လီၣ်ဖျါထီၣ်အပူၤန့ၣ်နီၤ နာ်ဝဲလၢအဝဲန့ၣ် အိၣ်လၢကစၢၢ်ဟံးမဖါ ကစၢၢ်ဟံးမလါအံၤကွံတလၢ် ဝံသးစူၤ ကစၢၢ်ဟံးမလါန့ၣ် မ့ၢ်ကစၢၢ်တဖျၢၣ်လၢအထီကတၢၢ် ဒီးမ့ၢ်ကစၢၢ်တဖျၢၣ်လၢအဃံအလၤ, ဒီးမ့ၢ်ကစၢၢ်တဖျၢၣ်လၢနလဲၤအီၤဒ်တမ့ၢ်တၢ်လၢအညီဘၣ်နီၤ, မ့ၢ်လဲၤလၢနခီၣ်, ဒီးပှၤတနီၤနီၤလဲၤဟးဝဲဒၣ်န့ၣ် အသးသမူဘၣ်ယူၤထီၣ်ကွံာ်အဖံးန့ၣ် ဒီဒူၣ်ဒီထၢ, မ့မ့ၢ်ဆၢကတီၢ်နၣ်ရံၣ်ခဲအံၤဒီး ကစၢၢ်တဖျၢၣ်န့ၣ် မ့မ့ၢ်ဘၣ်တၢ်ဒုးကဲထီၣ်လၢ ပတဲလၢတၢ်ဟးလိာ်ကွဲလီၢ်ဒီး ကအိၣ်ဝဲဒီးကဘီယူၤ, ကအိၣ်ဝဲဒီး တၢ်တဘျုးမံၤလၢကလူၤမၤစၢၤက့ၤပှၤထီၣ်တၢ်ဖိသ့ၣ်တဖၣ်န့ၣ် အဝဲန့ၣ်လၢဟံးမလါအကစၢၢ်န့ၣ် မ့ၢ်ကစၢၢ်လၢအဃံအလၤဒိၣ်မးန့ၣ်လီၤ. ဒီးလၢ လဲၤကွၢ်က့ၤဒီးလၢ ဒီပုၢ်ဝဲၢ်ဘူၣ်ဒါတၢ်ဘါလၢဘါသီခါတပၤ အတၢ်ကွဲးနီၤ, အတၢ်ကွဲးန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးလၢ တၢ်လၢပျၢၤအပူၤနီၤ, လၢတၢ်လၢပျၢၤအပူၤ ဒီး တၢ်ကွဲးဝဲဒၣ်န့ၣ် အိၣ်ဖျါထီၣ်ဝဲဒၣ်န့ၣ် စံးဝဲဒၣ်လၢအအိၣ်ဝဲဒၣ်လၢပှၢ်ဟံးမဖါအပှၢ်ပူၤန့ၣ် တၢ်လၢပှၢ်ဟံးမဖါန့ၣ် အတၢ်လၢပျၢၤန့ၣ် ဘၣ်ဃးလိာ်သးဒီး အဝဲဒၣ် ကိၣ်ကစၢ်ကျီအဂ့ၢ်အကျိၤစ့ၢ်ကီးနီၤ, အဝဲန့ၣ်ဘၣ်ဃးလိာ်သးဒီး ပှၤလၢပတဲယၤလၢပှၤလၢအိၣ်ဒီးသကိးနီၤ, ဒီးဘၣ်ဃးလၢဟံးမဖါန့ၣ် ပှၤလဲၤတတုၤနီတဂၤဘၣ်, တၢ်အိၣ်သဒၢပှၤအမဲာ်နီၤ, မ့မ့ၢ်ဒ်သိးပသ့ၣ်ညါဒ်သိးလၢ ပကိးလၢပှၤ ပကိးလၢပကနၣ်မုာ် တၢ်မုာ်တၢ်ခုၣ်အလီၢ် မ့မ့ၢ်တဘၢဘၢန့ၣ်ညါဒီး ကလီကထူဝဲသဝီဟ့ၣ်ဒ့ၣ်အသၢနီၤ လၢယတၢ်ဆိကမိၣ်တဂၤလီၤဝဲန့ၣ်နီၤ, ဘၣ်သ့ၣ်သ့ၣ်ဒီး အကလီကဘၣ်ဖုးဒ်န့ၣ်နီၤ, ဒီးအဝဲဒၣ်န့ၣ် တဲဝဲဒၣ်ဒ့တၢ်ဒီးဂဲၤကရံၣ်ဝဲဒၣ်လၢ ဟံးမဖါအပှၢ်ပူၤန့ၣ်လီၤ. အဝဲဒၣ်န့ၣ်မ့ၢ် Kinari လၢဘူၣ်ဒါအတၢ်ဘါတၢ်လၢပျၢၤသ့ၣ်တဖၣ်ပာ်ဖျါထီၣ်ဝဲတဘျုးယုၢ်, ဒီးအိၣ်ပှၤလၢကွဲးတၢ်တဂၤန့ၣ် ပှၤဖးဝဲမုာ်က့ၤမးဘၣ်ဃးလၢတၢ်လၢပျၢၤန့ၣ်, ဒီးလၢယိၤအတၢ်လၢပျၢၤမုၢ်နၤသ့ၣ်တဖၣ်န့ၣ် ပာ်ဖျါထီၣ်စ့ၢ်ကီးဝဲလၢ အဝဲအကူအသိးန့ၣ် ဒ်သိးတကၢ်မံၤဒီးအတၢ်ကူတၢ်သိးန့ၣ် အဝါဒီးကပြုၢ်ကပြီၤ, ဒီးအဝဲန့ၣ် ယူၤဝ့ၤဝီၤဝဲဒၣ်လၢ ဒူလၢခိၣ်ဒီးလၢပှၢ်ဟံးမဖါအပူၤ, ခီပညီယူၤဝဲဒၣ်လၢ အိၣ်ဝဲဒၣ်လၢ အဝဲဒၣ်ပှၢ်အဃံအလၤတဘ့ၣ်လၢဟံးမဖါန့ၣ်ဒီး ဟဲယူၤဝဲဒၣ်လၢပှၤဒူလၢခိၣ်အအိၣ်တၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ ပှၤဒူလၢခိၣ်န့ၣ် လဲၤဝဲတတုၤဘၣ်လၢအတၢ်လီၢ်တၢ်ကျဲန့ၣ် အဝဲန့ၣ်လၢ တၢ်လၢပျၢၤလၢ ကၠီၣ်တဲၣ်အတၢ်လၢပျၢၤလၢအိၣ်ပာ်သ့ၣ်တဖၣ်လၢခံလၢပျၢၤန့ၣ် စံးဝဲဒၣ်ဒ်န့ၣ်န့ၣ်လီၤ. အဝဲဒၣ်န့ၣ် ပကတဲမးလၢမုၢ်ဃါတကလုာ်စ့ၢ်ကီးလီၤ. မ့ၢ် ယဆိကမိၣ်မ့ၢ်တကမၣ်ဘၣ်န့ၣ် အမၤသးဒ်သိးပကတဲဒ်လဲၣ်နီၤ, နီၢ်ခရံာ်ဒီးသူတနူၤန့ၣ်, ဒီးနီၢ်ခရံာ်က့ၤယူၤတဘျီဃီန့ၣ် သူတနူၤဘၣ်လူၤက့ၤ, သူတနူၤမၤတဘၣ်ဘၣ်ဒီး သူတနူၤဃီ အဃိသတးန့ၣ် လိၣ်လိၣ်ကလဲၤဝဲသ့န့ၣ် ဘၣ်လိၣ်ကဲထီၣ်သးနာ်က့ဒုး ယဆိကမိၣ်ကမ့ၢ်တၢ်သူတၢ်ပှိၤစ့ၢ်ကီးလီၤ. လိၣ်ကဲထီၣ်သး လၢတၢ်ဝၣ်လၢထိၣ်ဖးဒိၣ်ဒံးဆ့ဖီလာ် လဲၤလူၤက့ၤအမါ လၢအဲၣ်ဝဲဒိၣ်ကတၢၢ်တဂၤ, အဝဲဒၣ်န့ၣ်တၢ်လၢပျၢၤ ပှၤကညီတၢ်လၢပျၢၤ, မ့ၢ်ဟဲလၢ ပယီၤမ့ၢ်ပှၤကညီလၢ ယနၢ်ဟူမးလၢပှၤကညီနီၤ အဝဲဒၣ်တၢ် ပထံၣ်တုၤလၢာ်ကွၢ်တဖျိလၢာ်က့ဘၣ်နီၤ, ဒီးမ့မ့ၢ်လၢပယီၤဃီန့ၣ်န့ၣ် အတၢ်ကွဲးအိၣ်ဒီးက့ ဘၣ်ဃးလၢမုၢ်ဃါတကလုာ်အံၤ ဘၣ်ဃးလၢ Kinari န့ၣ်နီၤ အဝဲဒၣ်ကိးဝဲဒၣ်လၢက့နယၤ, မ့မ့ၢ်လၢ က့နီန့ၣ် အဝဲကိးဝဲဒၣ်လၢက့နယၤ, မ့မ့ၢ် Kinari န့ၣ် ကိးဝဲဒၣ်လၢက့နယံၤ, ဒီးအဝဲသ့ၣ်နာ်ဝဲဒၣ် လၢပယီၤ အတၢ်ကွဲးလၢ border တကပၤန့ၣ် နာ်ဝဲဒၣ်လၢ ခိၣ်ကစၢ်ကျီန့ၣ်နီၤ အဝဲဟဲကုၢ်ထီၣ်ဝဲ, အကဟဲကုၢ်ထီၣ်ဝဲဒၣ်န့ၣ် 136 စိၤ, လၢ 136 စိၤအကျါန့ၣ်နီၤ အဝဲဟဲကုၢ်ထီၣ်ဝဲဒၣ်လၢကံနီၤ, က့နီၤဒီးကံနၣ်ရံၣ်လွံၢ်စိၤညါန့ၣ်လီၤ. အဝဲန့ၣ်မ့ၢ် တၢ်ပာ်ဖျါလၢပယီၤတကပၤ, ဘၣ်ဆၣ်အိၣ်ဒံးတဘျုးကီဒံးလၢ Malaysia မ့ၢ်ဂ့ၤ, Indonesia မ့ၢ်ဂ့ၤ, ဒီးယတတဲလၢၤဘၣ်, မ့ၢ်တဲန့ၣ် အမ့ၢ်ထီတလၢဒီး အကထီ ပှၤကွၢ်တကဲဘၣ်, ပှၤကနၣ်တကဲစ့ၢ်ကီးဘၣ်. ဒီးမ့ၢ်တမံၤဂ့ၤတမံၤဂ့ၤဒီး ဒီပုၢ်ဝဲၢ် comment မ့ၢ်ကံနၣ်ရံၣ် က့နီၤ မ့ၢ်အမ့ၢ်မုၢ်ဃါ အလိၤလိာ်သးဒီးမုၢ်ဃါက့ဧါနီၤ, နီၢ်ခီလၢတၢ်သူတၢ်ပှိၤဒီး ယကနၣ်ကဘၣ်မ့ၢ်မုၢ်ဃါ ပကိးလၢမုၢ်ဃါမုၣ် မုၢ်ဃါမုၣ်, မုၢ်ဃါမုၣ်ဖိလၢအဒိၣ်တၢ်ဂ့ၤသ့ၣ်တဖၣ်န့ၣ် အိၣ်ဒီးအဒံးနၤဧၢ, လၢတၢ်လၢပျၢၤပူၤန့ၣ် အိၣ်ဒီးအဒံးဒီး ယူၤဝဲယူၤဝီၤဝဲသ့ လၢတၢ်လၢပျၢၤ, ဘၣ်ဆၣ်သနာ်က့ ပှၤကညီတၢ်လၢပျၢၤန့ၣ် မုၢ်ဃါန့ၣ်မ့ၢ်တၢ်သူတၢ်ပှိၤ ဒီးတၢ်ကွၢ်ထွဲပှၤဒူလၢခိၣ်ဖိစ့ၢ်ကီးန့ၣ်လီၤ. ခဲနီၤ ခါဆူညါ ယဟဲတဲအါထီၣ်က့ၤလၢခံတ clip ဒီး ဘၣ်ဃးတၢ်ဂ့ၢ်ဝဲန့ၣ် comment မ့ၢ်အိၣ်ဒီး ယကဃုသ့ၣ်ညါအါထီၣ်ကွၢ်တစဲးဖိနီၤ, ဒီးတဟါညါဒီး ယဆိကမိၣ်သးလၢတၢ်ဆၢကတီၢ်အိၣ်ဒံးက့ၤ မုၢ်တဟါဒံးက့ၤဘၣ်ဒီး ယအဲၣ်ဒိးဟဲတဲအါထီၣ်တၢ်ဂ့ၢ်တခါလၢမုၢ်ဃါ လၢ ပှၤကိးဝဲဒၣ်လၢပှၤကညီကျိာ်လၢမုၢ်ဃါ မုၢ်ဃါမုၣ် မုၢ်ဃါခွါသ့ၣ်တဖၣ်န့ၣ် ယစူၢ်ဃီ စူၢ်ကဒံစူၢ်ကဒါဒီးအလိၤလိာ်သးဒီး ကၠီၣ်တဲၣ်အတၢ်ကွဲးကိးပှၤသူပှၤပှိၤတကလုာ်န့ၣ်စ့ၢ်ကီးန့ၣ်လီၤ. OK စံးဘျုးဒီပုၢ်ဝဲၢ် မုၢ်ဖါတံၢ် သရၣ်သမါ ပုၢ်ဝဲၢ် ဖိဒိၣ်ကၢ်လံၤ ဘူးတံၢ်သ့ၣ်ညိကိးဒံကိးဂၤဒဲး လၢဟ့ၣ်ဂံၢ်ဘါယၤလၢ video clip ကိး clip ဒဲးနီၤ. အဃိသတးန့ၣ် မ်တၢ်ထံတၢ်တီလၢမူခိၣ်မ့ၢ်ဂ့ၤနီၤ, မုၢ်ဃါလၢတၢ်ဖးဖီမ့ၢ်ဂ့ၤ, တၢ်တဲဘၣ်ဃးဒီးမုၢ်ဃါနီၤနီၤ, က့ၤလီၤကွၢ်လီၤဒီပုၢ်ဝဲၢ် ပှၤကွၢ်တၢ်ဖိကိးဂၤဒဲး ကပှဲၤဒီးဂံၢ်ဒီးဘါ ကအိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်တတၢၢ်တနးသ့ၣ်တဖၣ်နီၤ. အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါ အကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်ယဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.